စဲဘူးလံဧါ, ဟါ, နဆိကမိၣ်ကွၢ်ဒိၣ်မးဆံလဲၣ်. ညၣ်ထူၣ်ဧါ, အိၣ်ညၣ်ကိၣ်ဝဲ, အိ ငဒါတဘိ ငဒါ ငဒါ, တဒိၣ်ဝဲဆိဘၣ်ဒီး ယူၢ်တခွဲဆူၣ်တံၢ်နီၤ, နာ်က့န့ၣ်ညါဒီးနီၤ, ဂီၤငါ ဂီၤငါလံ, ညၣ်ကိၣ် ညၣ်ကိၣ်အံၤ နီၤ, တဘိလံနီၤ, ထံဆးလံနီၤ, ထံဆးလံ တဘိလံ တဘိလံ တဘိလံ, တဘိလံနီၤ, တမူတကိး တဘိလံ တဘိလံ တဘိလံ, ဖဲအသီတဘိ အသီတဘိ, အသီတဘိ အသီတဘိ မၤကၠီကၠီနီၤ နတခွဲပျံၤဆံးလီၤ, ဖျီဖျီ, ကွၢ်, မၤကနၣ် မၤကနၣ်, အဒိၣ်ဒုတဒိၣ်အလီၤတဲာ်တခွဲဘိဆံး, ခွဲဘိဆံးအဝဲ အတၢ်အိၣ်သးဒ်လီၤလီၤ, မၤကယီကယီ, အသီတဘိနီၤ ယတမ့ၢ်တဘိဃီလီၤလီၤ ဒီးအိၣ်ဖျီၣ်ညၣ်ဘိ, ဖျၣ်နီၣ်ထံၣ်နီၤ, ထံၣ်အဝီၤဝံၤဒီးမၤကံကိၢ်, ဖျၣ်လံ ဖျၣ်လံ ဖျၣ်လံ, ဒိၣ်ဒိၣ်, ဆိကမိၣ်ဒိၣ် အဘိဒိၣ်ကဲ, လဲၤမ့ၢ်ပူၤဃီ လဲၤမ့ၢ်ပူၤထံသရံးဘျီဖီၣ်ထီၣ်လိၤလီၤန့ၣ်, ခဲကတခွဲပျံၤတမးဘၣ်, တခွဲပျံၤဖိတဲလီၤဒီး, ယူၢ်ဖံသ့ၣ်တၢၢ်ခံဘိတချီ ဟဲဖီၣ်ပီချုးဘၣ်လီၤ, ယူၢ်ဖံမၤတိၢ်တခွဲဘိလၢထံကျိလံအံၤ, အအံၤဘိဒိၣ်ဒိၣ်နီၤ, ညၣ်ကိၣ်ညၣ်ကဒါ, လဲၤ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  ဖီၣ်ထီၣ်လၢအနၢ်သံန့ၣ်, ခဲနတခွဲပျံၤတမးဘၣ် နယူၢ်အီၤဒံး, ဖဲ နယူၢ်ဒီးပှၤမိၢ်ကျီၢ်မိၢ်မနုၤလၢ, အအံၤဘိဒုးထံဆးထံဆးန့ၣ်, ဒိၣ်ကီ, ကပၤဖးန့ၢ်နီၤ, ဘိဒုးထံဆးလီၤ, ထံဆးထံဆးထံဆး, ထံဆးထံဆးအံၤ, ကဲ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  ပအီၣ်မံဟီနီၤ, အီၣ်မံဟီ, ကဲ, မၤထီၣ်န့ၣ်ညၣ်ဖိအံၤ, ခံဂၤဒီးထံဘိတဘိန့ၣ်, ညၣ်ဘိဃီ, အန့ၢ်ဂ့ၤဘျီဒုးဒၣ်, အီၣ်လီၤဒံးလီၤ ပိာ်ခွါဒံးနီၤ, အိၣ်ညၣ်ဘိအယၤပၢ်ယၤ, အီ, မ့ၢ်ယၤဟီယၤဟီ, အအံၤမ့ၢ်, ကွၢ်နမၤကိၣ်လိာ်ဒိၣ်, တဘျီ, မ့ၢ်တညၣ်ဘိပပာ်လၢဟံၣ်နီၤ, ပာ်ဟံၣ်ဒံးနီၤ, ဒီးအညၣ်ဖိလီၤလီၤမ့ၢ်ပှဲၤလီၤ နမံၤဖဲနီၤပှၤ, ဘူးဃီလံနီၤ, တကွဲးဃိမံၤတကွဲးကွဲးလီၤ, လၢပမ့ၢ်ဘှီနီၤ န့ၣ်ထီၣ်ထီၣ်နတၢ်လဲၣ်, အီၣ်လၢမ့ၢ်, အီၣ်လၢမ့ၢ်ကလုၢ်, အီၣ်လၢမ့ၢ်ကလုၢ်, အီၣ်လီၤနီၤ, အယဲၢ်ဒီး, အအံၤ, အံသၣ်မိၢ်ဟဲသၣ်ကွဲညၣ်ဒုးအီၣ်ကွၢ်လၢအီၣ်ကးကးန့ၣ်မ့ၢ်ခါဒံးနီၤ, တခါအညၣ်လီၤဘျဲၣ်, ဘဲက, ညၣ်န့ၢ်ဘိဒၣ်, ညၣ်ဘိညၣ်ဖးဒိၣ်ကံကံနီၤ, အီၣ်လၢမ့ၢ်, ထံဘိတဘိဆိကမိၣ်, မ့ၢ်ကစုလီၤမၤက့ၤခိၣ်, မၤလၢသ့ၣ်သ့ၣ်ကဲ, တမူသ့ၣ်တကိးသ့ၣ် နဟးအီၣ်တၢ်ဒ်, တဘျီတခီၣ်န့ၣ်အီၣ်ဝံၤရၣ်ပှဲၤန့ၣ်, ဘၣ် ယၤလံ ယၤလံ, ယၤ, ယၤလံ ယၤလံ, ယၤ ယၤ, အခါအံၤ, အထံသံတဒိၣ်, မၤလီၤလၢမ့ၣ်အူလီၤ. တၢ်ဘျဲကၣ်အမံကလီၤအံၤဒုးကွၢ်ယဲ ညါဟးဒိၣ်ဂဲၤဆိဖျီနကၣ် မံဝဲနီၤ, ဘဲဒုးဘဲဖးန့ၢ်နီၤဝဲ, လၢန့ၣ်မဲာ်ခွါဟးကွဲးဒီးတၢ်ကျါတၢ် ညါလဲၤမ့ၢ်သးဃီလဲၤသံ, ကွၢ်လၢအကွီၢ်ယလဲၤရၣ်, ဝဲအီၣ်မ့ၢ်ဆူ, အီၣ်ကၠီဖးငီၤ, သမူသ့ၣ်တခိၣ်သ့ၣ်ဧၢ, သုမ့ၢ်ဟဲအီၣ်, သုမ့ၢ်အဲၣ်ဒိးဟဲအီၣ်ပျီၣ်မ့ၤဒီးပှၤလၢ မဲၢ်သိရံအကျိန့ၣ် ကဲကျၢၤဘၣ်နီၤ, ကွၢ်ညၣ်ဖိန့ၣ် အီၣ်မ့ၤ ဘဲ ခဲကျီၢ်ညါဒ်ဘူးတုၤထိၣ်သညါကျါ, မ့ၢ်ခဲညါန့ၣ်ဘၣ်တဘၣ်တုၤသ့ ကဲ ကန့ၣ်ဒီး သမူသကိး ပှဲၤဆိဘၣ်ကဲနီၤ, ခဲကွၢ်ဘၣ်ထုးလီၤတၢ်လၢညၣ်မ့ၢ်အ့ၣ်တခွဲနီၤ. နညၣ်န့ၢ်ပှံၤဖိလီၤ. ဝဲ, ဝဲ, တပျံၤဘၣ်, ဒီးနတၢ်စုကဝဲၤမး ပျးဘၣ်နတၢ်စုကဝဲၤ, တၢ်စုကဝဲၤဟါမး, အရၤလၢမ့ၢ်အစှၤရၢအီၤ, မ့ၢ်, ဒီးတူၢ်နီၤ, ဒီးနညၣ်ခံဖိနၤတပျံၤသးနၤဘၣ်နီၤ. ခံဖိအံၤ ဘၣ်တဝံကနၤနီၤ, တၢ်အံၤနဂံၢ်နဘါမ့ၢ်တအိၣ်နဝံတန့ၢ်ဘၣ် ညၣ်ခံဖိ, အဝဲ ပကက့ၤလၢ်ဒီးတဘျီအံၤဒ်နီၤ, မုၢ်ဘၣ်လါဘၣ်တၢ်ဆၢကတီၢ်ဘၣ်လံနီၤ, နခံဖိဘၣ်လံ တၢ်ဘျုးတၢ်ဖှိၣ်တဆံအနီၤ တမူတကိး, လၢညၣ်ခါဒၣ်, အအံၤပျးယံၤကွၢ်ညၣ်တပရံထုးဘၣ်ညၣ်အံၤ, ဒိၣ်ဂီၤညီနီၤ, ဒီးကွၢ်ဝဲလၢတဘျီခဲပညီသ့ၣ်ညါနၤဝဲနီၤ, ညၣ်ဖးဒိၣ် ကန့ၣ်တမူတကိးတၢ်ဘျုးလီၤထုးလီၤတၢ်လၢခံတဘျီ, နအဲၣ်ဒိးတဲလီၤ, တတဲက့ၤတဘၣ်လၢ, အမ့ၢ်, နီၤ တၢ်ဘျုးလီၤ, တၢ်ဘျုး တၢ်ဘျုး.